နၤလၢအဂ့ၤ, နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်တဘျီကဒီး, ဒီပုၢ်ဝဲၢ်သ့ၣ် တနၤညါယဟံးန့ၢ်ဝဲဒၣ်တၢ်ကစီၣ်လၢ KIC အတၢ်ကစီၣ်တခါ, KIC ကွဲးလီၤဝဲဒၣ်တၢ်ကစီၣ်တခါအံၤန့ၣ် အခိၣ်တီတကးအံၤ, တဲဝဲဒၣ်လၢတၢ်အိၣ်သးအဖီခိၣ် အ့ရှါ ကျဲမုၢ်လ့ၤတက့ၢ် ကိးထီၣ်တသ့ဘၣ်အဂ့ၢ် KNU စံးဝဲ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, ယဆိကမိၣ်သး KNU တအဲၣ်အိးထီၣ်ဘၣ်န့ၣ်ဒုး တမ့ၢ်လၢ KNU ဒီဘ့ၣ်ဘၣ်ပျးလဲၣ်နၤ, လၢယတၢ်ဆိကမိၣ်အံၤဒ်န့ၣ်မး, လီၤဂာ်ဘၣ်ယၤတနီၤနီၤန့ၣ် ဘၣ်သးအိးထီၣ်ဝဲဒၣ်ဒၣ်ဃီ, ဘၣ်ဆၣ်နာ်က့ဒီးန့ၣ်ဒီး ယဆိကမိၣ်သးမ့မ့ၢ်လၢ လီၢ်ကဝီၤဖဲဖဲန့ၣ်န့ၣ်ဒုး တဟ့ၣ်အခွဲးလၢကအိးထီၣ်ဘၣ်, ယဆိကမိၣ်ဒ်န့ၣ်မးနီၤ မ့ၢ်ကမၣ်ဒီးဝံသးစူၤလီၤ. အဝဲန့ၣ်ဒီးဘၣ်ဃးဒီးအ့ရှါ highway ကျဲမုၢ်ဖးဒိၣ်လၢဘၣ်တၢ်ပံးဃာ်အီၤတဘိအံၤန့ၣ် တၢ်အိးထီၣ်တသ့ဒံးဘၣ် တဲဝဲဒၣ်, ဘၣ်ဃးဒီးတၢ်အိးထီၣ်တသ့ဒံးဘၣ် လ့ၤတက့ၢ်တခါန့ၣ်ဒီး တဲဝဲဒၣ်လၢ KNU စံးဝဲဒၣ်န့ၣ်လီၤ. တၢ်ကစီၣ်န့ၣ် ကွဲးလီၤဝဲဒၣ်ဖဲလါအီးကထိဘၢၣ် 7 သီ 2024 နံၣ် ဖဲတၢ်တနံၤညါအံၤန့ၣ်လီၤ. တၢ်ကစီၣ်ခိၣ်တီဖီလာ် KIC ကွဲးကဒီးဝဲဒၣ်ကကးအံၤ တဲဝဲဒၣ်လၢ KNU ကညီဒီကလုာ်စၢဖှိၣ်ကရၢ သုးက့ဃု ဒူပျၢ်ယၤကီၢ်ရ့ၣ် ရၤမတံ အ့ရှါ ကျဲမုၢ်ဖးဒိၣ် လၢတၢ်ကးတံာ်ဃာ်ဝဲယံာ်လၢ 2 နံၣ်ဃၣ်ဃၣ်အံၤ တၢ်အိၣ်သးအဖီခိၣ် တကီၢ်ခါခဲအံၤလ့ၤတက့ၢ် အိးထီၣ်တသ့ဘၣ်အဂ့ၢ် KNU ပှၤဘၣ်မူဘၣ်ဒါတဖၣ်စံးဝဲန့ၣ်လီၤ. ကျဲဝဲအံၤန့ၣ်ဒီး တၢ်ကစီၣ်တဲဝဲဒၣ်လၢ ဘၣ်တၢ်ပံးဃာ်ဝဲဒၣ်ကအိၣ် 2 နံၣ်ဃၣ်ဃၣ်လံ. တၢ်လီၢ်န့ၣ်ဒီး မ့ၢ်ဝဲဒၣ်လၢသုးက့နီၣ်ဂံၢ်ဃုတကပၤလီၤ. အဃိသတးဒီးန့ၣ်ဒီး တဲဝဲဒၣ်မ့မ့ၢ်တၢ်အိၣ်သးခဲခါအံၤန့ၣ်ဒုး တကီၢ်ခါခဲအံၤဒုးလ့ၤတက့ၢ်လီၤ. တဲဝဲဒၣ်ပအိးထီၣ်တသ့ဒံးဘၣ်. ယဆိကမိၣ်သးပှၤအါဒံအါဂၤဒုးကထံၣ်ဃုာ်ဝဲဒၣ်ဒၣ်ခီ, ဘၣ်မနုၤအဃိသတးလဲၣ် တၢ်လၢကျဲတဘိန့ၣ် နမ့ၢ်အိးထီၣ်ဘျီန့ၣ်ဒုးတၢ် ပယီၤအောင်ဇေယျဒုး ပဒဲစုဒီးပှၤတဂၤ တၢ်ပှၤကူၣ်ဟဲဃီၤဝဲဒၣ်ကိးမုၢ်နံၤဒဲး, ဒ်သိးဒီးပကွၢ်တၢ်ဂီၤမူလၢကီၤလၤဝါ တၢ်ဂီၤမူ zombie နီၤ ဒီခူဒီဝ့ၢ်န့ၣ် လဲၤကလဲၤဝဲနုာ်လၢပှၤဒၢးပူၤန့ၣ် ပှၤပံးဃာ်ပဲတြီန့ၣ် ထီၣ်မးလၢနဒၢးခိၣ်တကျိၤမး နကြဲးကပၤ နမ့ၢ်အိးဟူထီၣ်န့ၣ်တစဲးဘၣ်လဲၣ် တၢ်ဖိနုာ်ဂီၤထံၣ်န့ၣ် ပှၤဟံၣ်ကစၢ်မွဲပှၤတဂၤ နီၤ မွဲတဲာ်တဲာ်အဝဲန့ၣ် အဃိသတးဒီးန့ၣ် ယဆိကမိၣ်သးသုးက့ဃု အကျဲတဘိန့ၣ်ဒုး တလီၤဆီဒီးကီၤလၤဝါတၢ်ဂီၤမူ zombie ဘၣ်. နအိးထီၣ်န့ၣ်အကျဲနဘၣ်လဲၣ် အနး နပယီၤလၢအကဲ zombie န့ၣ် ကဟဲဝဲနုာ် ကဟဲအ့ၣ်သံကနၤတၢ်တၢ်လဲၣ်. အဝဲန့ၣ်တၢ်ကစီၣ်ခိၣ်တီဖီလာ် တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါကကါအံၤ တဲဝဲဒၣ်ရၤမတံအ့ရှါကျဲမုၢ်အံၤ အရ့ဒိၣ်ဝဲလၢ တၢ်စိာ်တီဆှၢ ပနံာ်ဖိ ပနံာ်ဖီကၤ ကမျၢၢ်တၢ်ဟးထီၣ်က့ၤလီၤ ဒီးတၢ်ဖံးအီၣ်မၤအီၣ်အဂီၢ်ဘၣ်ဆၣ်တကီၢ်ခါခဲအံၤ ထံဂုၤထံရူၢ်ကီၢ်သဲး တၢ်အိၣ်သးအဖီခိၣ် လၢတၢ်ကမၤဟးဂီၤကွံာ်သုးကီၣ်ကးအဂီၢ် ကျဲအံၤ အရ့ဒိၣ်စ့ၢ်ကီးဝဲ လၢသုးဂ့ၢ်ဝီတကပၤအဃိ လ့ၤတက့ၢ် အိးထီၣ်တသ့ဒံးဘၣ်အဂ့ၢ် KNU ပှၤကတိၤတၢ်ပၢ ပဒိၣ်စီၤကျၢၤစ့ စံးဝဲဒ်အံၤန့ၣ်လီၤ. အဝဲန့ၣ် ဘၣ်ဃးဒီးပဒိၣ်လၢ ကီၢ်သူလ့ၤပှၤကတိၤတၢ်ပၢတကပၤ ပဒိၣ်စီၤကျၢၤစ့ အဝဲဒၣ်ကတိၤပာ်ဖျါထီၣ်ဝဲဒၣ် ကဲ ပကလဲၤကွၢ်ကွၢ် အဝဲတဲဝဲဒၣ်ကကလဲၣ်, တဲဝဲဒၣ်ဒ်အံၤ တကီၢ်ခါခဲအံၤ ထံကီၢ်ဒီတဘ့ၣ်အပူၤဒုးယၤ တၢ်သဘံၣ်သဘုၣ်အရ့ဒိၣ်ဝဲအဆၢကတီၢ် လၢတၢ်အိၣ်သးခဲအံၤအဖီခိၣ် ရၤမတံ ကီးတရံးအ့ရှါကျဲမုၢ်အံၤ အရ့မ့ၢ်ဒိၣ်လၢတၢ်ကိးကပၤဒဲးအပူၤဘၣ်ဆၣ် လၢသုးဂ့ၢ်ဝီတကပၤ ပပာ်သးပ့ၤနီၣ်ပသးတသ့ဘၣ်န့ၣ်လီၤ. ဒီးကၠီၣ်တဲၣ်ပဒိၣ်တဖၣ်စ့ၢ်ကီး ပသ့ၣ်ညါလၢအဝဲသ့ၣ်အဲၣ်ဒိးလၢ တၢ်ကအိးထီၣ်ကျဲအံၤလီၤ. ဘၣ်ဆၣ် မ့မ့ၢ်လၢပဝဲတကပၤတခီ ပဆိကမိၣ်က့ၤ လၢ ပဆိကမိၣ်က့ၤတၢ်လၢသုးကီၣ်ကးတဖၣ် အတၢ်မူထီၣ်ဂဲၤထီၣ် မၤနးမၤဖှီၣ်တၢ်အဂီၢ်အဃိန့ၣ် မ့မ့ၢ်တကီၢ်ခါခဲအံၤ ကျဲအံၤ လ့ၤတက့ၢ် တဘၣ်လီၢ်ဘၣ်စးလၢတၢ်ကအိးထီၣ်ဝဲဘၣ်အဂ့ၢ်စံးဝဲဒၣ်န့ၣ်လီၤ. ယပဒိၣ်တဲတၢ်ခါ ယကနၣ်ဖးဘၣ်ညါနၤ ယကနၣ်ဘၣ်မုာ်နီၤလီၤ ပဒိၣ်စီၤကျၢၤစ့ အဝဲဒၣ်အတၢ်ကတိၤတခါအံၤန့ၣ် ဒုးယဖးဒုးဘၣ်ယသူၣ်ဘၣ်ယသးမုာ်မး, အဃိသတး အဝဲတဲဒုးတၢ်ကျဲဝဲဒုးမ့ၢ်အရ့ဒုးအရ့ဒိၣ်မး လၢပှၤစံၣ်ထီၣ်စံၣ်လီၤသ့ၣ်တဖၣ်လၢပှၤ ကၠီၤထီၣ်ကၠီၤလီၤတၢ်ဖိတၢ်လံၤလၢယိၤတကပၤသနာ်က့ဒီး အဲၣ်ဒိးဝဲဒၣ်စ့ၢ်ကီး မ့ၢ်ဝဲဒၣ်သွံၣ်ကျိၤတဘိ လၢတၢ်ဖံးအီၣ်မၤအီၣ်ဘၣ်ဆၣ်သနာ်က့န့ၣ် တဲဝဲဒၣ်လၢဒုးယၤတကပၤသနာ်က့ အရ့ဒိၣ်လၢပဝဲဒၣ်သ့ၣ်တဖၣ်ပဂီၢ်စ့ၢ်ကီးန့ၣ်လီၤ. ဘၣ်မနုၤအဃိသတးလဲၣ် ကျဲဝဲန့ၣ်ဒီး ပမ့ၢ်အိးထီၣ်န့ၣ်ဒီး တလီၤဆီဒီးပမၤမူထီၣ်ဂဲၤထီၣ် ပယီၤသ့ၣ်တဖၣ်ဘၣ်. အဃိသတးဒီးန့ၣ် တုၤမ့ၢ်လၢပယီၤမ့ၢ်မူထီၣ်ဂဲၤထီၣ်ဘျီဒီး အဝဲကဟဲမၤသံမၤဝီကဒီးဝဲဒၣ် ပပှၤထံဖိကီၢ်ဖိကဟဲမၤနးမၤဖှီၣ်ကဒီး ပပှၤထံဖိကီၢ်ဖိလီၤ. အဃိသတးဒီးန့ၣ် ပအိးထီၣ်တသ့ဒံးဘၣ်. ကနါလီၤ. ကတိၤတၢ်ဒုးကဘၣ်မ့ၢ်ဝဲဒၣ်ကကအံၤလီၤ. ဝံၤဘျီန့ၣ် ကွဲးကဒီးဝဲဒၣ် ဆူမဲာ်ညါတဲဝဲဒၣ်လၢန့ၣ်အမဲာ်ညါ ထံရူၢ်ကီၢ်သဲးတၢ်အိၣ်သးအဖီခိၣ် ဘၣ်ဃးဒီးရၤမတံအ့ရှါကျဲ မုၢ် ကျဲမုၢ်နံၤကအိးထီၣ်အဂီၢ်အံၤ လ့ၤတက့ၤ မုၢ်လၢ်တသ့ဒံးဘၣ်. အဂ့ၢ် သုးက့ဃု ဒုးယၤပှၤဘၣ်မူဘၣ်ဒါတဂၤ စံးဝဲဒ်အံၤန့ၣ်လီၤ. ယကနၣ် အအံၤတဂၤဒၣ်ဘၣ်ကးက့ မုၢ်လၢ်တဂ့ၤတဲဝဲဒၣ် မ့မ့ၢ်မုၢ်နံၤမုၢ်သီလၢကအိးထီၣ်အဂီၢ်န့ၣ်ဒုး လ့ၤတက့ၤ မုၢ်လၢ်တသ့ဒံးဘၣ် တဲဝဲ. ကဲ ပကလဲၤကနၣ်ပှၤတၢ်တဂၤဒုးတကိးဖျါဝဲဒၣ်မံၤဘၣ် ယဆိကမိၣ်ဒၣ်ကမ့ၢ်ပှၤခိၣ်ဒိၣ်နီၣ်ထီတဂၤ တဲဝဲဒၣ်ကကအံၤ, ကျဲအံၤကအိးထီၣ်က့ၤန့ၣ် တဘၣ်မုၢ်လၢ်တဂ့ၤ, လ့ၤတက့ၤ မုၢ်လၢ်တသ့ဘၣ်. တမ့ၢ်ပတဲလၢတစိၤသးတအိးထီၣ်လၢၤဘၣ်တမ့ၢ်ဘၣ်. တၢ်ခဲလၢာ်န့ၣ် ဒိးသန့ၤထီၣ်အသးလၢထံရူၢ်ကီၢ်သဲးအဖီခိၣ်လီၤ. ခဲအံၤ ပအိၣ်လၢတၢ်မဲာ်ညါ, ပမ့ၢ်ဘၣ်သံဘၣ်ဒိထဲလဲၣ်ပသ့ၣ်ညါလီၤ. တၢ်ဟ့ၣ်ကူၣ်ပှၤ လၢပဘၣ်မၤဒ်အံၤဒ်အံၤသ့ၣ်တဖၣ်န့ၣ် တၢ်သ့ၣ်တဖၣ်န့ၣ် ကဘၣ်အိၣ်ဒီးတၢ်မၤနီၢ်နီၢ်, တၢ်မၤနီၢ်နီၢ်မ့ၢ်အိၣ်မး ပကတုၤဆူပတၢ်မၤနၢၤအဖီတၢၣ်လီၤ. အဃိန့ၣ် ပတဲလၢတၢ်မ့ၢ်တၢ်တီလီၤ လ့ၤတက့ၤ အိးထီၣ်တသ့ အိးထီၣ်တန့ၢ်ဘၣ်အဂ့ၢ်စံးဝဲဒၣ်န့ၣ်လီၤ. အဝဲန့ၣ်ဒီးလၢသုးတကပၤ အတၢ်ပာ်ဖျါ မ့မ့ၢ်လၢမုၢ်ကီၢ်တခါန့ၣ်ဒီး လၢပဒိၣ်တကပၤ အတၢ်ပာ်ဖျါ လၢသုးဝံၤလံ လၢပဒိၣ်ဝံၤလံ တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါတဲဝဲဒၣ်လၢတၢ်ကအိးထီၣ်က့ၤဝဲ ရၤမတံအ့ရှါကျဲမုၢ်အံၤအဂီၢ်အပူၤကွံာ် လါစဲးပထ့ဘၢၣ် 24 သီအနံၤအပူၤ ကညီဖီၣ်စုကဝဲၤကရူၢ် ဒ်အမ့ၢ် KNU ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့ဃု သုးက့နွံ ခိၣ်နၢ် democracy တၢ်ဘၣ်ဘျုးကညီသုးမုၢ်ဒိၣ် DKBA သုးခိးကီၢ်ဆၢ BGF ဃုာ်ဒီးကညီတၢ်မုာ်တၢ်ခုၣ်ကီၣ်ကးကရၢ PC သ့ၣ်တဖၣ် မၤတ့ၢ်ဝဲတၢ်ထံၣ်လိာ်တၢၣ်ပီၣ်တဲသကိးဝဲအဂ့ၢ်သ့ၣ်ညါဘၣ်န့ၣ်လီၤ. တၢ်တခါအံၤန့ၣ်ဒီး လီၤဂာ်ဘၣ်ယၤလၢသုဝဲသ့ၣ်တဖၣ်န့ၣ် အိၣ်ဖှိၣ်ဝဲဒၣ်လၢသုးက့နွံအတၢ်ပၢဟီၣ်ကဝီၤတတီၤ ဒီးတၢ်အိၣ်ဖှိၣ်ပူၤန့ၣ်ဒီး တဲဒုးတဲတၢ်ဂ့ၢ်မျိုးမျိုးမး ဘၣ်ဆၣ်နာ်က့ဒီး လီၤဂာ်ဘၣ်ယၤလၢ အဝဲဒၣ်တၢ်အိၣ်ဖှိၣ်အပူၤန့ၣ်ဒီး တဲတၢ်အါဂ့ၢ်အါမံၤအကျါန့ၣ်ဒီး အဝဲဟဲ တဲ ဆှၢနုာ်ဝဲဒၣ်တၢ်ဂ့ၢ်တခါလၢတဲသကိးဝဲဒၣ် ဘၣ်ဃးဒီးအ့ရှါကျဲမုၢ်တဘိအံၤန့ၣ် လၢဘၣ်တၢ်ပံးဃာ်ဝဲဒၣ်လၢသုးက့ဃုဟီၣ်ကဝီၤတကပၤန့ၣ် ဘၣ်တၢ်တၢၣ်ပီၣ်တၢၣ်ပီသကိးဝဲဒၣ် ယဆိကမိၣ်သးန့ၣ်ဒုး ပှၤတနီၤဒုးကဘၣ်သးအီရၣ်ဃီ ဘၣ်မနုၤအဃိသတးလဲၣ်န့ၣ်ဒီး ကကွၢ်ဝဲဒၣ်လၢမုၢ်ကျိၤဝဲၤကွာ် တၢ်ဟဲနုာ်သ့ၣ်တဖၣ်အဂီၢ် ကျိၣ်စ့သ့ၣ်တဖၣ် အနီၢ်ကီၢ်န့ၣ်ဒုးမ့ၢ်ဒုးမ့ၢ်မး ကျဲတဘိန့ၣ်ဒုးမ့ၢ်ဝဲဒၣ်တၢ် ဆှၢထီၣ်ဆှၢလီၤအသွံၣ်ကျိၤဖးဒိၣ်တဘိညါ ပမ့ၢ်ဘၣ်ကွၢ်လၢ map ပူၤန့ၣ်ဒုး ကျဲ ကဲဝဲဒၣ်ကျဲတဘိ လၢလဲၤလၢ အဝ့ၢ်တကူၣ်န့ၣ် လီၤဂာ်ဘၣ်ယၤအဘူးကတၢၢ်လီၤ. အဘူးကတၢၢ်ဘၣ်ယၤလီၤ. အဃိသတးန့ၣ်ဒီး တက့ၢ်တကိးဘၣ် မ့ၢ်ကျဲတဘိလၢပှၤတ့ထီၣ်ဝဲဒၣ် ဂ့ၤဂ့ၤမုၢ်နီၢ်လီၤ. စံၣ်ထီၣ်စံၣ်လီၤသ့မုၢ်နီၢ် ဒ်သိးဒီးပလဲၤဘၣ်န့ၣ်ဒုးကျဲကနၤလီၤ. အဃိသတးဒီးန့ၣ်ဒီး ယဆိကမိၣ်သးလၢ ပှၤအါဒံအါဂၤဒုးကဘၣ်သးအိးထီၣ်ဒၣ်ဃီ ဘၣ်ဆၣ်နာ်က့ဒီး တမံၤဂ့ၤတလါဂ့ၤခီန့ၣ်ဒီး နဘၣ်ကွၢ်လၢလီၢ်ကဝီၤဖဲန့ၣ်သ့ၣ်တဖၣ် အသုဝဲသ့ၣ်တဖၣ် အတၢ်အိၣ်သးစ့ၢ်ကီး. အဃိသတးဒီး ယဆိကမိၣ်သးပှၤလၢအစံးဆၢတၢ်သ့ၣ်တဖၣ်လၢသုးတကပၤဒ်ကမ့ၢ်လၢလီၢ်ကဝီၤဖဲန့ၣ်လီၤ. အဃိသတးဒီးသုဝဲသ့ၣ်တဖၣ်အိၣ်လၢတၢ်လီၢ်တၢ်ကျဲဖဲန့ၣ်န့ၣ် ဒ်သိးဒီးယအီၣ်ဒိတ့ၢ်ဃာ်ဖဲအခိၣ်တီန့ၣ်လီၤ. မၤသးဒ်သိးဒီး တၢ်ဂီၤမူပူၤ zombie တၢ်နါတၢ်ဝံတၢ်နါသ့ၣ်တဖၣ်န့ၣ်လီၤ. နမ့ၢ်အိးထီၣ်နီၤပဲတြီန့ၣ် ဟဲဝဲနုာ်ထံၣ်န့ၣ် နမၤတနၢၤလၢၤဘၣ်. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်ကစီၣ် တဲဝဲဒၣ်လၢ ပပှၤကလုာ်လၢအဖီၣ်တၢ်စုကဝဲၤ လွံၢ်ဖုယဲၢ်ဖုန့ၣ် ထံၣ်လိာ်ဝဲဒၣ်အသးဒီးတဲသကိးဝဲဒၣ် ဘၣ်ဆၣ်သနာ်က့ဒီးတနံၤညါဒုး ယဆိကမိၣ်သးလၢ ပှၤဘၣ်မူဘၣ်ဒါမၤလီၤတံၢ်ကဒီးဝဲဒၣ်တပျၢ်လံ လၢပအိးထီၣ်တသ့ဘၣ် တမ့ၢ်လၢ ပကတဲလၢပကပံးဃာ်တစိၤသးဒ်တမ့ၢ်ဘၣ်မး. ဘၣ်ဆၣ်န့ၣ် မ့မ့ၢ်လၢတၢ်အိၣ်သးခါအံၤ ပအိးထီၣ်တသ့ဒံးဘၣ်. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲတကးဘၣ် အပူၤကွံာ်လါစဲးပထ့ဘၢၣ် 9 သီအနံၤအပူၤကွံာ် ကီၢ်ပယီၤဘၣ်ထွဲကီၢ်ကၠီၣ်တဲၣ်မီၤသီ မူခိၣ် ဝံစံးစတြၣ် ဒီးသုးကီၣ်ကးအစုတီၤဖီလာ် ကညီကီၢ်စဲၣ်ကိတိာ်ခိၣ်ကျၢၢ် အူစီမ့ၣ်အူ မၤဝဲတၢ်ထံၣ်လိာ်သးသကိးဘၣ်ဃးထံကီၢ်ခံဘ့ၣ်ကီၢ်ဆၢ တၢ်ဝံစိာ်တီဆှၢပနံာ်တၢ်ဖိတၢ်လံၤ ကျဲ တၢ်ဟးထီၣ်က့ၤလီၤဝဲဒၣ်အဂ့ၢ်သ့ၣ်ညါဘၣ်န့ၣ်လီၤ. အဝဲန့ၣ်တၢ်တခါဘၣ်ယၤ KIC ကွဲးဝဲဒၣ်လၢအပူၤကွံာ် လၢညါလံ ဘၣ်ဆၣ်သနာ်က့ဒီး ဒ်သိးဒီးတၢ်ကစီၣ်တခါအံၤ ဒီးအဝဲဒၣ်ကျဲမုၢ်အတၢ်ဂ့ၢ် ကပိာ်ထွဲန့ၣ်ဒီး အဝဲဟဲကွဲးကဒီးဝဲဒၣ်တစဲးဖိကဒီး လၢအကတၢၢ်ကွဲးက့ၤဝဲဒၣ်ကကအံၤ ရၤမတံ အ့ရှၢၣ်ကျဲမုၢ်အံၤ အပူၤကွံာ် 2012 နံၣ် KNU ကညီဒီကလုာ်စၢဖှိၣ်ကရၢ အကရၢခိၣ်လီလံၤ သုးခိၣ်ကျၢၢ်ဒိၣ်စိ စီၤမူတူစ့ဖိ ဆဲးလီၤဝဲတၢ်ပတုာ်တၢ်ခး NCA အစုမုၢ်ကျၢၢ်အဆၢကတီၢ် လၢတၢ်မုာ်တၢ်ခုၣ်တၢ်ပနီၣ်အဂီၢ် ဒုးအိၣ်ထီၣ်ဝဲအ့ရှၢၣ်ကျဲမုၢ်ဖးဒိၣ်အံၤအဂီၢ် သ့ၣ်ညါဘၣ်န့ၣ်လီၤ. အဝဲန့ၣ်ဒီး အခီပညီတဲဝဲဒၣ်လၢကျဲဝဲအံၤဘၣ်တၢ်တ့ထီၣ်ဝဲဒၣ်ဖဲ ပမၤ NCA အဆၢကတီၢ်ခါန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ်လၢ KIC ကွဲးဃာ်ဝဲဒၣ်လၢတနၤညါအံၤ အဃိသတးဒီးဘၣ်ဃးဒီး အ့ရှၢၣ်ကျဲမုၢ်ဖးဒိၣ်အံၤန့ၣ် တအိးထီၣ်ဒံးဘၣ်, တဲညီကန့ၣ်လိၤလိၤ, တၢ်အိၣ်သးတဘၣ်ဂီၢ်ဒံးဘၣ်, အဃိသတးန့ၣ်ဒီး အိးထီၣ်တသ့ဒံးဘၣ်, ဘၣ်ဆၣ်သနာ်က့ဒီး တမ့ၢ်လၢတၢ်ကပံာ်ဃာ်ဝဲဒၣ်အစိၤစိၤအဃၣ်ဃၣ်ဘၣ်, တၢ်အိၣ်သးမ့ၢ်ဂ့ၤထီၣ်ဘၣ်ဖုးခါဆူညါ တၢ်ကအိးထီၣ်ဝဲဒၣ်သပှၢ်ကတၢၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ်လၢတနၤညါအံၤ ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲအံၤလီၤ. တၢ်ဘျုး.